ဟါလၢအဂ့ၤ ကိးဒံနီၢ်ဂၤဒဲးနီၤ. ဖဲတဘိယလဲၤစံၣ်ခူသူၣ်လၢဖဲလဲၣ်သ့ၣ်ညါဘၣ်. ကဲ အိၣ်ဆူၣ်အိၣ်ချ့မၤန့ၢ်အီၤကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ. တနံၤညါအံၤနီၤ ယကွၢ်လီၤဝဲဒၣ်တၢ်ကစီၣ်န့ၣ်နီၤ ကျၢၤသးဒၣ်လီၤနီၤ လၢအဝဲန့ၣ် အံၣ်စရ့လးတဝဲန့ၣ်နီၤ တဘျီညါအံၤန့ၣ် မၤဆူၣ်ထီၣ်ဝဲဒၣ် အသုး အဝဲန့ၣ် အ strategy ဒီးတနံၤညါအံၤန့ၣ်နီၤ ခးလီၤဝဲဒၣ် Lebanon လၢကဘီယူၤ ဒီးခးလီၤစ့ၢ်ကီးဝဲဒၣ် Syria နီၤ Syria လၢကဘီယူၤစ့ၢ်ကီးနီၤ. အဃိန့ၣ် ပကတဲဝဲဒၣ်တၢ်ကစီၣ်သ့ၣ်တဖၣ်လၢတနံၤညါအံၤနီၤ တၢ်မၤသးဘၣ်ဃးဝဲဒၣ်လၢမုၢ်ထီၣ်တၢ်ခၢၣ်သးန့ၣ်လီၤနီၤ. ဒီးပဆိကမိၣ်လၢတၢ်ဒုးတၢ်ယၤလၢကဲထီၣ်လၢ Gaza ဝဲအံၤန့ၣ်နီၤ ကပတုာ် ဘၣ်ဆၣ်ဒီးတပတုာ်ဘၣ်အမဲာ်ညါန့ၣ်နီၤ တၢ်ဒုးတၢ်ယၤတဟီၣ်ဝဲအံၤန့ၣ်နီၤ တလၢ်လီၤသးအါထီၣ် ဒီးဆူၣ်ထီၣ်ဝဲဒၣ် အံၣ်စရ့လးတဝဲန့ၣ်နီၤ ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤနီၤ. ဒီးယအဲၣ်ဒိးပာ်ဖျါထီၣ်ဆိဝဲဒၣ်လၢ အဘၣ်ဃးဝဲဒၣ်လၢနီၤ တၢ်ကစီၣ်ပာ်ဖျါထီၣ်ဝဲဒၣ် အံၣ်စရ့လးတဝဲန့ၣ်နီၤ ခးလီၤဝဲဒၣ် အဝဲန့ၣ် Iranian နီၤ Iranian force လၢအအိၣ်ဝဲဒၣ်လၢ Syria နီၤ ကီၢ်စူၤရံဖဲန့ၣ်သ့ၣ်တဖၣ်နီၤ ဒီးအမ့ၢ်ဝဲဒၣ်လၢအအၢကတၢၢ်နီၤ deadliest နီၤ လၢပှၤသံဝဲဒၣ်အါကတၢၢ်လီၤနီၤ. အဃိန့ၣ်နီၤ ဘၣ်မနုၤဃိလၢ အံၣ်စရ့လးတဝဲဘၣ်ခးလီၤဝဲဒၣ် Syria လဲၣ် ကီၢ်စူၤရံလဲၣ်နီၤ နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤတဝဲန့ၣ်နီၤ ထံကီၢ်သ့ၣ်တဖၣ်လၢအိၣ်ဘူးဝဲဒၣ်ဖဲန့ၣ်သ့ၣ်တဖၣ်ခဲလၢာ်နီၤ စူၤရံနီၤ Iran ဒီးအဝဲန့ၣ် လၢန့ၣ် မ့ၢ်ဒၣ်ထံကီၢ်လၢအထီဒါဝဲဒၣ်အံၣ်စရ့လးခဲလၢာ် ပာ်ဃုာ်ဝဲဒၣ်ဒီး Palestine လီၤ. အဃိသတးန့ၣ်နီၤ ဖဲလၢတၢ်ဒုးတၢ်ယၤကဲထီၣ်လၢ Gaza ဆၢကတီၢ်န့ၣ် Hezbollah လၢအအိၣ်ဝဲဒၣ်လၢ ကီၢ် Lebanon ဖဲန့ၣ်န့ၣ် အဝဲသ့ၣ်စးထီၣ်ခးလီၤစ့ၢ်ကီးဝဲဒၣ် မျိာ်သၣ်သ့ၣ်တဖၣ်လၢအံၣ်စရ့လးကီၢ်ဆၢ ဒ်န့ၣ်အသိးန့ၣ်နီၤ Iran သ့ၣ်တဖၣ်န့ၣ် ဆီၣ်ထွဲဝဲဒၣ် Lebanon သုးလၢအအိၣ်ဝဲဒၣ်လၢကီၢ်စူၤရံပူၤမ့ၢ်ဂ့ၤ ဘၣ်ဃးဝဲဒၣ်လၢတၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ အဃိသတးန့ၣ် အံၣ်စရ့လးန့ၣ်နီၤ တဘျီညါအံၤန့ၣ်နီၤ လၢအပူၤကွံာ်န့ၣ် အဝဲသ့ၣ်ဆှီအသး ဘၣ်မနုၤဃိလဲၣ် တအဲၣ်ဒိးဝဲဒၣ်လၢ tension နီၤ တၢ်ဖံးဆၢကဆူၣ်ထီၣ်ဒီးတၢ်ဒုးတၢ်ယၤလၢလီၢ်ကဝီၤပူၤဖဲန့ၣ်လၢမုၢ်ထီၣ်တၢ်ခၢၣ်သးတဝဲန့ၣ်နီၤ ကပြုၢ်ထီၣ်ဘၣ်. ဘၣ်ဆၣ်ဒီးစးထီၣ်လၢလါ October 7 သီတၢ်ကဲထီၣ်ဝဲန့ၣ်နီၤ လီၤဂာ်ဝဲဒၣ်လၢနီၤ တၢ်လဲၤမၤပၢၢ်ထီၣ်ဝဲဒၣ်နီၤ ခ့ယုၢ်ဖးဒိၣ်တဒုလၢအမံဝဲဒၣ်နီၤ. အဃိန့ၣ်နီၤ အံၣ်စရ့လးတဝဲန့ၣ်နီၤ ပၢၢ်ထီၣ်ဝဲဒၣ်ဒီး အဝဲသ့ၣ်န့ၣ်သ့ၣ်ညါဝဲဒၣ် လီၤဂာ်လၢအသ့ၣ်ညါဝဲဒၣ်လၢနီၤ ပှၤလၢအအိၣ်လၢအဃၢၤသ့ၣ်တဖၣ်န့ၣ်နီၤ တမ့ၢ်ပှၤလၢအသးလီတၢ်မုာ်တၢ်ခုၣ်ဘၣ်. တမ့ၢ်ပှၤသ့ၣ်တဖၣ်လၢ နကတိၤတၢ်ဒီးအီၤ န reason ဒီးအီၤသ့ဘၣ်နီၤ. ဘၣ်မနုၤဃိလဲၣ် ထံကီၢ်သ့ၣ်တဖၣ် လီၤဆီဒၣ်တၢ်လၢ Palestine ဖလဲစတၣ်လၢအသးလီထံကီၢ်သ့ၣ်တဖၣ်န့ၣ် တမ့ၢ်ဒၣ်လဲာ်လၢအသးလီထံကီၢ်ဘၣ်. အဝဲသ့ၣ်အတၢ်သးလီန့ၣ်နီၤ မ့ၢ်ဝဲဒၣ်တၢ်အၢတၢ်သီ, တၢ်လၢအဝဲသ့ၣ်သးလီန့ၣ် မ့ၢ်ဝဲဒၣ်တၢ်ကမၤသံကွံာ်ဝဲဒၣ် အံၣ်စရ့လးဖိခဲလၢာ်ခဲဆ့. အဃိသတးန့ၣ်နီၤ ခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အံၣ်စရ့လးတဝဲန့ၣ်နီၤ ခးလီၤဝဲဒၣ် Iran နီၤ Iran အဝဲန့ၣ် အသုးမ့ၢ်ဂ့ၤ ဒီးအဝဲန့ၣ် Hezbollah နီၤ ကယဲၢ်ပှၤစိာ်ဝဲဒၣ်တၢ်စုကဝဲၤလၢအိၣ်ဝဲဒၣ်လၢကီၢ်စူၤရံလၢ အဝဲန့ၣ် Iran support ဝဲဒၣ် Iran မၤစၢၤဝဲဒၣ်သ့ၣ်တဖၣ်နီၤ အိၣ်ဒၣ်တၢ်စုကဝဲၤအကျိၤန့ၣ်နီၤ အဝဲန့ၣ် အံၣ်စရ့လးတဝဲန့ၣ် ခးလီၤဝဲဒၣ်န့ၣ်လီၤနီၤ. ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ Syria Military Intelligence Officer Commander တဝဲ လၢတၢ်လီၢ်ဖဲန့ၣ်တဝဲလၢ Damascus နီၤ Damascus န့ၣ် ဝ့ၢ်ဒၤမံးစံးမ့ၢ်ဧါနီၤ ဝ့ၢ်ဒၤမံးစံးန့ၣ် သုနၢ်ဟူဘူးလၢလံာ်စီဆှံပူၤန့ၣ် ဝ့ၢ်ဒၤမံးစံးန့ၣ် အိၣ်ဝဲဒၣ်လၢကီၢ်စူၤရံပူၤနီၤ. အဃိန့ၣ်နီၤ Damascus နီၤ ဖဲန့ၣ်တဝဲန့ၣ် တဲဝဲဒၣ်လၢ အံၣ်စရ့လးတဝဲန့ၣ်နီၤ စးထီၣ်လၢလါ October 7 သီတၢ်မၤသံမၤဝီကဲထီၣ်ဝံၤအလီၢ်ခံနီၤ ပှၤ terrorist နီၤ ပှၤလၢအမၤပျီၢ်မၤဂီၤမၤသံတၢ်အဂၤ 3000 တဝဲနီၤ လဲၤနုာ်လီၤဝဲဒၣ်လၢအံၣ်စရ့လးကီၢ်ဆၢဒီးမၤသံဝဲဒၣ် ပှၤအံၣ်စရ့လးဖိအဂၤ 1200 ဝံၤအလီၢ်ခံတဝဲန့ၣ်နီၤ ဒီးက့ၤဖီၣ်ပှၤဂၤ 240 နီၤ. ဖဲန့ၣ်ဝံၤအလီၢ်ခံန့ၣ် တဲဒၣ် အံၣ်စရ့လးတဝဲန့ၣ် အဆီတလဲက့ၤဝဲဒၣ်အ strategy နီၤ တဘျီညါအံၤန့ၣ်နီၤ အတမၤလၢၤဝဲဒၣ်ပှၤသ့ၣ်တဖၣ်န့ၣ်နီၤ ပကတဲလၢပယီၤကျိာ်ဒ်ညါညါတၢ်တၢ်မ့ၢ်နီၤ လၢအဝဲန့ၣ် လၢမၤဝဲဒၣ်လၢ တၢ်နၢ်ပၢၢ်ဒ်န့ၣ် တမၤလၢၤဝဲဒၣ်ဘၣ်နီၤ ကမၤဆူၣ်ထီၣ်ဝဲဒၣ်လီၤနီၤ. ဒီးဖဲအံၤန့ၣ်နီၤ တဲဝဲဒၣ်လၢ အံၣ်စရ့လးတဝဲန့ၣ် target ဝဲဒၣ် ပှၤစိာ်တၢ်စုကဝဲၤလၢအဘၣ်ထွဲဝဲဒၣ်ဒီး Iran လၢအအိၣ်ဝဲဒၣ်လၢ Syria ဖဲန့ၣ် ဘၣ် ပၣ်ဃုာ်စ့ၢ်ကီးဝဲဒၣ်ပှၤ Lebanese နီၤ, Lebanese terror group လၢအမ့ၢ်ဒၣ် Hezbollah သ့ၣ်တဖၣ်လၢအဟူးဂဲၤဝဲဒၣ်လၢဖဲန့ၣ်သ့ၣ်တဖၣ်, ဒီးတဲဝဲဒၣ်လၢအဝဲသ့ၣ်ပျၢ်လီၤဝဲဒၣ်နီၤ deadliest နီၤ, unleashing deadliest air raid နီၤ, ခးလီၤဝဲဒၣ်လၢကဘီယူၤနီၤ, တၢ်တပျုာ်ဝဲသ့ၣ်လၢကဘီယူၤနီၤ တဘျီညါအံၤနီၤ. အဃိန့ၣ်နီၤ ခးလီၤဝဲဒၣ်လၢကဘီယူၤ, ဒီးခးလီၤဝဲဒၣ် truck မ့ၢ်ဂ့ၤနီၤ, ဒီးသိလ့ၣ်ဖးဒိၣ်မ့ၢ်ဂ့ၤလၢအစိာ်ခီဝဲဒၣ် Iran အတၢ်စုကဝဲၤသ့ၣ်တဖၣ်န့ၣ်လီၤနီၤ. ဒီးဖဲဖဲအံၤန့ၣ်နီၤ commander လၢတၢ်လီၢ်ဖဲန့ၣ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ လၢအပူၤကွံာ်န့ၣ်နီၤ အံၣ်စရ့လးတဝဲန့ၣ် အဝဲသ့ၣ်မၤဝဲဒၣ်တၢ်လၢတၢ်သိၣ်တၢ်သီတၢ်ဘျၢအဖီခိၣ် အဲၣ်ဒိးစံးတၢ်န့ၣ်နီၤ အတခးဝဲဒၣ်တၢ်ဆူၣ်ဆူၣ်ကိၢ်ကိၢ်မ့ၢ်ဂ့ၤဒီး အတမၤဆၢဝဲဒၣ်တၢ်ဆူၣ်ဆူၣ်ကိၢ်ကိၢ်မ့ၢ်ဧါ. ဘၣ်ဆၣ်ဒီးတဘျီညါအံၤန့ၣ်နီၤ အံၣ်စရ့လးတဲဝဲဒၣ်လၢနီၤ no more rule နီၤ, တၢ်ဘျၢတအိၣ်လၢၤဘၣ်. တဘျီညါအံၤန့ၣ် စးထီၣ်လၢတၢ်မၤသံမၤဂီၤဝဲဒၣ်အဝဲသ့ၣ်ဆူမဲာ်ကဲၤမဲာ်ဝံၤအလီၢ်ခံန့ၣ်နီၤ အံၣ်စရ့လးတဝဲန့ၣ် တပလီၢ်လၢၤအသးဘၣ်. လၢအပူၤကွံာ်န့ၣ် အံၣ်စရ့လးပလီၢ်အသးဘၣ်ယိၣ်ဝဲဒၣ်လၢအမ့ၢ်မၤဆူၣ်ဆူၣ်န့ၣ် Hezbollah လၢအအိၣ်လၢ Lebanon သ့ၣ်တဖၣ် ဒီး Lebanon ထံကီၢ်နီၤ Lebanese နီၤ Lebanon နီၤ ကွၢ်လၢနကိး Lebanon ထံကီၢ်န့ၣ် အိၣ်ဝဲဒၣ်စဲဘူးဒီးအံၣ်စရ့လးမ့ၢ်ဧါနီၤ, အိၣ်ဝဲဒၣ်လၢအံၣ်စရ့လးကလံၤစိးနီၤ. အဃိန့ၣ် အဝဲသ့ၣ်ခးလီၤဝဲဒၣ်မနုၤသးလၢအံၣ်စရ့လးအကီၢ်ဆၢန့ၣ် တုၤကိးမုၢ်နံၤဒဲးလီၤ. ဒီးလၢအံၣ်စရ့လးအကီၢ်ဆၢန့ၣ်နီၤ သဝီဖိသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးလီၤနီၤ. အဃိန့ၣ် အံၣ်စရ့လးတဝဲန့ၣ် ဘၣ်ယိၣ်ဝဲဒၣ်တၢ်ဒ်န့ၣ်အဃိန့ၣ် လၢအပူၤကွံာ်န့ၣ်နီၤ တမၤဝဲဒၣ် Lebanon နီၤ Lebanese စိတၢ်စုကဝဲၤလၢအိၣ်လၢကီၢ်စူၤရံပူၤသ့ၣ်တဖၣ်ဆူၣ်ဆူၣ်ဘၣ်. ဘၣ်ဆၣ်ဒီးခဲအံၤန့ၣ်နီၤ ဒီပုၢ်ဝဲၢ်တၢ်ဒ်န့ၣ် တမ့ၢ်ထဲလီၤလၢ Gaza ဘၣ်နီၤ, လၢအဝဲန့ၣ် စူၤရံနီၤ လၢ Lebanon နီၤ စူၤရံဒီး Lebanon ဖဲန့ၣ်စ့ၢ်ကီးန့ၣ်နီၤ အံၣ်စရ့လးတဝဲန့ၣ် air strike ဝဲဒၣ်နီၤ air strike ဝဲဒၣ် ခးလီၤဝဲဒၣ်လၢကဘီယူၤခးတရီၣ်ဝဲဒၣ်နီၤ. အဃိန့ၣ် တနံၤညါအံၤန့ၣ်နီၤ တဲဝဲဒၣ်လၢနီၤ အံၣ်စရ့လးတဝဲန့ၣ်နီၤ ခးလီၤဝဲဒၣ်ဒီးကွံာ်လီၤစ့ၢ်ကီးဒၣ်မ့ၣ်ပိၢ်သ့ၣ်တဖၣ် တီတီလၢအဝဲန့ၣ် Iranian armed group နီၤ Iranian လၢအတီဝဲဒၣ် ဒ်သိးအတီဝဲဒၣ်တၢ်စုတၢ်ကဝဲၤဒီး သိလ့ၣ်သ့ၣ်ဒီးအလဲၤတၢ်န့ၣ်နီၤ. ဒီးတဲဒၣ်အံၣ်စရ့လးခးလီၤဝဲန့ၣ်နီၤ အဆိကတၢၢ်န့ၣ်နီၤ ဟ့ၣ်ဝဲဒၣ် warning နီၤ ခးလီၤဝဲဒၣ်ဒ်သိး ခးလီၤဝဲဒၣ်ဆံးဆံးဖိနီၤ အဝဲန့ၣ်ခံထံၣ်သၢထံၣ်ဒီးဟ့ၣ်ဝဲဒၣ် warning နီၤ. ဖဲန့ၣ်န့ၣ် ပှၤအိၣ်ဝဲဒၣ်လၢအဝဲန့ၣ် ဒ်သိးပှၤစံၣ်ချုးတနီၤန့ၣ်စံၣ်နီၤ, ပှၤစံၣ်တချုးဘၣ်န့ၣ်နီၤ အံၣ်စရ့လးတဝဲန့ၣ်နီၤ ခးဝဲဒၣ်လၢကဘီယူၤနီၤ, ခးလီၤတရီၣ်ဝဲဒၣ်ထံၣ်န့ၣ်နီၤ, တဲဝဲဒၣ်လၢနီၤ ပှၤကမျၢၢ်သံဝဲဒၣ်လွံၢ်ဂၤနီၤ, မ့ၢ်ဝံၤန့ၣ်နီၤ အဝဲန့ၣ် ပှၤလၢအစိာ်တၢ်စုကဝဲၤသ့ၣ်တဖၣ်နီၤ သံဝဲဒၣ်ဒီဒူၣ်စ့ၢ်ကီးနီၤ, ဒီးမၤဟးဂီၤစ့ၢ်ကီးဒၣ်တၢ်စုကဝဲၤနီၤ. Hezbollah တဝဲန့ၣ် ပာ်ဖျါထီၣ်ဝဲဒၣ်လၢနီၤ အံၣ်စရ့လးမၤသံဝဲဒၣ်ပှၤခဲလၢာ်န့ၣ် အဂၤန့ၣ် 153 ဂၤနီၤ, လၢ strike လၢအကဲထီၣ်ဝဲဒၣ်လၢအဝဲန့ၣ် Lebanon နီၤ တၢ်လီၢ်ဖဲန့ၣ်တဝဲ ဒီးလၢ Syria ဖဲန့ၣ်တဝဲနီၤ. ဘျီဒ်န့ၣ်နီၤ အဝဲန့ၣ် ပှၤသံဝဲဒၣ်န့ၣ်နီၤ ပှၤလၢအကဲဝဲဒၣ်ပှၤစိာ်တၢ်စုကဝဲၤတဝဲနီၤ သံဝဲဒၣ်လၢအကယၤ, ဒီးပှၤကမျၢၢ်နီၤ ကသံဃုာ်ဝဲဒၣ်လၢအကျါန့ၣ် ကအိၣ်ဝဲဒၣ်လၢ 19 ဂၤ ထဲန့ၣ်ညါန့ၣ်လီၤနီၤ. အဃိန့ၣ် ဘၣ်ဃးဝဲဒၣ်လၢတၢ်ကစီၣ်သန့သံကွၢ်ဝဲဒၣ်အံၣ်စရ့လးအဝဲန့ၣ် campaign နီၤ ဘၣ်မနုၤဃိလၢအလဲၤနုာ်လီၤခးလၢ Syria Lebanon ကန့ၣ်သ့ၣ်န့ၣ်နီၤ အံၣ်စရ့လးတစ့ဆၢနီတမံၤဘၣ်. အဃိန့ၣ်နီၤ အါတက့ၢ်တၢ်ကစီၣ်သန့သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်ကစီၣ်လၢအ support ဝဲဒၣ် Palestine ဒီး support ဝဲဒၣ် Hamas နီၤ. အဃိသတးန့ၣ် အံၣ်စရ့လးတစံးဆၢအဝဲသ့ၣ်တဖၣ်န့ၣ် မ့ၢ်တၢ်ဂ့ၤလီၤ. ဘၣ်မနုၤဃိလၢအံၣ်စရ့လးမ့ၢ်စံးဆၢန့ၣ် တလဲလဲန့ၣ် အဝဲသ့ၣ်ကက့ၤ twist ဝဲဒၣ်နီၤ. စံးတၢ်န့ၣ် ပှၤလၢအဘျံးကဒါက့ၤဝဲဒၣ်နတၢ်ကတိၤသ့ၣ်ဒ်န့ၣ်သ့လီၤမ့ၢ်နီၤ. အဃိန့ၣ် တၢ်ကစီၣ်သ့ၣ်တဖၣ်နီၤ အဃိန့ၣ် အံၣ်စရ့လးတဝဲန့ၣ်နီၤ တစံးဆၢဝဲဒၣ်အဝဲသ့ၣ်ဘၣ်နီၤ. အဃိန့ၣ် IDF ဒၣ်ဝဲနီၤ ခဲအံၤန့ၣ် အဝဲသ့ၣ်တဖၣ်န့ၣ်နီၤ တဲဝဲဒၣ်လၢနီၤ will no longer tolerate နီၤ tolerate the presence of the terror group နီၤ. တဘျီညါအံၤန့ၣ် အံၣ်စရ့လးတဝဲန့ၣ်နီၤ တဝံသးစူၤဝဲဒၣ်နီၤ ပှၤမၤပျီၢ်မၤဂီၤဒၣ်စိတၢ်စုကဝဲၤသ့ၣ်တဖၣ် လ့ၤတက့ၢ်လၢၤဘၣ်နီၤ တဝံသးစူၤဝဲလၢၤဘၣ်နီၤ. တၢ်မ့ၢ်အဝဲသ့ၣ်ဃူထီၣ်မ့ၢ်ဘူၣ်န့ၣ်နီၤ အံၣ်စရ့လးတဝဲန့ၣ်နီၤ ready လၢနီၤ ကခးလီၤဝဲဒၣ်အဝဲသ့ၣ်လၢကဘီယူၤဒီး အဝဲန့ၣ် ကထဲးလီၤကွံာ်အမဲလီၤမ့ၢ်နီၤ မ့ၢ်ဘၣ်တဲန့ၣ် ဘၣ်မနုၤဃိလဲၣ် စးလၢတၢ်ကဲထီၣ်လၢလါ October 7 သီဝဲန့ၣ်နီၤ မ့ၢ်ဝဲဒၣ်တၢ်တမံၤလၢနီၤ ပှၤအံၣ်စရ့လးဖိတဝဲန့ၣ် သးပ့ၤနီၣ်ဝဲဒၣ်တသ့ဘၣ်န့ၣ်လီၤနီၤ. Hello ဒ့မုၣ် Sheila too နီၤ thank you. Hello ဖိဒိၣ်ခွါ တဘျီညါအံၤကဲလၢမုၢ်ဂၤလံနီၤ. Okay ဒီး အဝဲန့ၣ် အဂၤတခါန့ၣ်နီၤ လၢ Hezbollah နီၤ လၢအဝဲန့ၣ် Lebanon ဖဲန့ၣ်စ့ၢ်ကီး တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကိးမုၢ်နံၤဒဲးလီၤနီၤ. အဃိန့ၣ် အံၣ်စရ့လးတဝဲန့ၣ်နီၤ မၤသံန့ၢ်ဝဲဒၣ် Hamas အခိၣ်နၢ်ဒီဒူၣ်လံနီၤ. တကးဒံးဘၣ်န့ၣ် လၢ Gaza ကလံၤစိးန့ၣ် အံၣ်စရ့လးနီၤ မၤလီၤပှီၢ်ကွံာ် အဝဲအ commander center နီၤ ခဲလၢာ်ခဲဆ့လံ. ဒီးတၢ်ကစီၣ်ဖဲအံၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်နီၤ လၢတနံၤညါအံၤတဝဲန့ၣ် Southern Lebanon နီၤ ကလံၤထံး Lebanon ဖဲန့ၣ်စ့ၢ်ကီးနီၤ လၢ Monday အနံၤတဝဲန့ၣ်နီၤ အဝဲန့ၣ် တၢ်ခးလိာ်သးကဲထီၣ်ဝဲဒၣ်လၢကီၢ်ဆၢဖဲန့ၣ်နီၤ အဝဲန့ၣ် strikes နီၤ တၢ်ခးလိာ်သးကဲထီၣ်ဝဲဒၣ်နီၤ ခးလၢကဘီယူၤနီၤ တၢ်ဒုးတဘျီညါအံၤနီၤ. အဃိသတးန့ၣ်နီၤ အံၣ်စရ့လးတဝဲန့ၣ် ခးလီၤဝဲဒၣ် အဝဲန့ၣ် Hezbollah လၢအမ့ၢ်ဝဲဒၣ် ပှၤမၤပျီၢ်မၤဂီၤဒၣ်ကရၢလၢသူၣ်လီၤသးလၢ အဝဲန့ၣ် သူၣ်လီၤသးလၢ Lebanon နီၤ Lebanon အထံကီၢ်ဖဲန့ၣ်တဝဲ ဒီးခးလီၤဝဲဒၣ် SUV နီၤ ကါဒ်သိး SUV န့ၣ် သုသ့ၣ်ညါလီၤမ့ၢ်ဧါနီၤ အဝဲန့ၣ် လီၤဂာ်ဒ်သိး family car ကန့ၣ် ပိာ်စၢ်မ့ၢ်နီၤ ပကိးညီနုၢ် ဒီးခးလီၤဝဲဒၣ်ဖဲန့ၣ်န့ၣ်နီၤ ခးသံဝဲဒၣ် commander လၢအမ့ၢ်ဒၣ် Wissam al-Tawil နီၤ Wissam al-Tawil န့ၣ်နီၤ အမ့ၢ်ဝဲဒၣ် ပှၤသုးဖိလီၢ်လံၤတဂၤနီၤ ဒီးလၢ 2006 ဖဲန့ၣ် လၢအဝဲန့ၣ် တၢ်က့ၤဖီၣ်ဝဲဒၣ်ပှၤအံၣ်စရ့လးသုးဖိခံဂၤန့ၣ် ဒီးလၢအဒုးကဲထီၣ်ဝဲဒၣ်တၢ်ဒုးတၢ်ယၤဖဲန့ၣ်န့ၣ်နီၤ ပှၤတဂၤန့ၣ်မ့ၢ်စ့ၢ်ကီးဒၣ် commander နီၤ. အဃိန့ၣ် ခဲခဲအံၤန့ၣ် အံၣ်စရ့လးမၤသံန့ၢ်ကဒီးဝဲဒၣ် Hezbollah အ commander အသီတဂၤကဒီးန့ၣ်လီၤနီၤ. အဃိန့ၣ် အံၣ်စရ့လးမၤသံဝဲဒၣ်နီၤ အဝဲန့ၣ် Hamas အခိၣ်နၢ်ဒီဒူၣ်နီၤ လၢအဂၤန့ၣ်လၢအဝဲန့ၣ် အဂၤလၢအဆ့ယၤနီၤ ဒီးခဲအံၤန့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်လၢ Hezbollah အခိၣ်နၢ်န့ၣ်လီၤနီၤ. ဒီးခဲခဲအံၤန့ၣ်နီၤ တၢ်ဒုးတၢ်ယၤတဝဲန့ၣ်နီၤ ကဆူၣ်ထီၣ်ဝဲဒၣ်လီၤနီၤ ကဆူၣ်ထီၣ်ဝဲဒၣ်လီၤ. ခီဖျိလၢ Lebanon သ့ၣ်တဖၣ်န့ၣ် အိၣ်ဝဲဒၣ်တီတီလၢအဝဲန့ၣ် အံၣ်စရ့လးအကလံၤစိးနီၤ အဃိန့ၣ် ကီၢ်ဆၢဖဲန့ၣ်နီၤ ကိးနံၤဒဲးကဃးတဝဲန့ၣ်နီၤ တၢ်ဒုးတၢ်ယၤတဝဲန့ၣ် ဆူၣ်ဝဲဒၣ်န့ၣ်လီၤနီၤ. ဒီးတကးဒံးဘၣ်န့ၣ်နီၤ ခဲအံၤန့ၣ် Gaza တဝဲနီၤ Gaza တဝဲန့ၣ် အံၣ်စရ့လးန့ၣ် focus ဝဲဒၣ်လၢ Gaza လၢကလံၤထံးနီၤ ဒီး Gaza န့ၣ် အိၣ်ဝဲဒၣ်တီတီလၢ Mediterranean အပီၣ်လဲၣ်ကၢၢ်နံၤလီၤမ့ၢ်ဧါနီၤ. တၢ်လီၢ်ဝဲန့ၣ်န့ၣ်နီၤ လၢတၢ်ဒုးတၢ်ယၤကဲထီၣ်ဝဲဒၣ်တဘျုးဘျီန့ၣ် တဘျီခါန့ၣ် အံၣ်စရ့လး control န့ၢ်ဝဲဒၣ် Gaza နီၤ control န့ၢ်ဝဲဒၣ် Gaza ဒီး ဘၣ်ဆၣ်ဒီးလၢခံန့ၣ် အံၣ်စရ့လးတဝဲက့ၤဟ့ၣ်လီၤက့ၤဒၣ် Gaza လၢ Palestine အစုပူၤတဝဲလၢ 2005 ဖဲန့ၣ်နီၤ ပှၤအံၣ်စရ့လးဖိလၢအအိၣ်လၢ Gaza ပူၤလၢအဂၤလၢအကထိသ့ၣ်တဖၣ်ဟးထီၣ်ကွံာ်ဒီး အံၣ်စရ့လးအသုးမုၢ်ဟးထီၣ်ကွံာ်ဒီး ဟ့ၣ်လီၤက့ၤဒၣ်လၢ အဝဲန့ၣ် Palestine အစုပူၤ ဘၣ်ဆၣ်ဒီး Palestine သ့ၣ်တဖၣ်န့ၣ် ဃုထၢထီၣ်ဝဲဒၣ်နီၤ Hamas လၢကကဲထီၣ်အခိၣ်နၢ်အနီၢ်ကီၢ်န့ၣ် Hamas န့ၣ် တၢ်တဃုထၢထီၣ်ဘၣ်နီၤ Hamas န့ၣ် ဟံးန့ၢ်ဆူၣ်ဝဲဒၣ် အဝဲန့ၣ်တၢ်စိကမီၤဒီးပၢဝဲဒၣ် Gaza ဖဲန့ၣ်နီၤ ဒီး Hamas ဒၣ်ဝဲန့ၣ် ကိးမုၢ်နံၤဒဲးန့ၣ် ကူၣ်ထီၣ်ဖးလီၤဝဲဒၣ်လၢကမၤသံဝဲဒၣ် ပှၤအံၣ်စရ့လးဖိ ကမၤဟးဂီၤဝဲဒၣ်အံၣ်စရ့လးလီၤ. လၢတၢ်န့ၣ်အဃိန့ၣ် အဝဲသ့ၣ်ခူၣ်ဝဲဒၣ် tunnel သ့ၣ်တဖၣ်နီၤ တၢ်ပူၤသ့ၣ်တဖၣ်လၢအံၣ်စရ့လးလဲၤမၤဟးဂီၤဝဲန့ၣ် တၢ်ပူၤသ့ၣ်တဖၣ်န့ၣ် နခူၣ်လၢတနွံ တလါ တနံၣ်အတီၢ်ပူၤတကဲထီၣ်ဘၣ်. တၢ်ဝဲန့ၣ်မ့ၢ်ဒၣ် preparation နီၤ တၢ်ကတဲာ်ကတီၤလၢအဝဲန့ၣ် အနံၣ်လၢအဆံသ့ၣ်တဖၣ်ညါနီၤ အဃိန့ၣ် အတၢ်ပညိၣ်န့ၣ်အိၣ်ဝဲဒၣ်စံးအါလဲၣ်နီၤ အဃိန့ၣ်နီၤ လၢလါအီးကထိဘၢၣ် 7 သီအနံၤတဝဲန့ၣ်နီၤ အဝဲန့ၣ် လၢအီးကထိဘၢၣ် 7 သီအနံၤန့ၣ်နီၤ Hamas ပှၤမၤသံမၤဂီၤဒၣ်အဂၤ 3000 ညါနီၤ ဟဲခီနုာ်ဝဲဒၣ်လၢကီၢ်အံၣ်စရ့လးအကီၢ်ဆၢနီၤ အဃိန့ၣ် တၢ်ဝဲန့ၣ်ကဲထီၣ်စ့ၢ်ကီးတၢ်လီၤကမၢကမၣ်ဖးဒိၣ် ဝဲဘၣ်မနုၤဃိလဲၣ် အံၣ်စရ့လးန့ၣ်နီၤ အ technology န့ၣ် ဂ့ၤဒိၣ်ကတၢၢ်လၢဟီၣ်ခိၣ်ချၢလီၤနီၤ အ technology န့ၣ် ဂ့ၤဒိၣ်ဒ်အမဲရကၤဒ်နီၤ မ့ၢ်ဘၣ်တဲန့ၣ်နီၤ အဃိသတးန့ၣ်နီၤ ပှၤလၢအံၣ်စရ့လးသ့ၣ်တဖၣ်န့ၣ်နီၤ အဝဲန့ၣ် educate နီၤ ကူၣ်ဘၣ်ကူၣ်သ့ကိးဂၤဒဲးလီၤ ဒီးတၢ်စံးဝဲဒၣ်လၢအဝဲသ့ၣ် အဝဲန့ၣ်အ security ဖးဂ့ၤညါ ဘၣ်ဆၣ်ဒီး security ဂ့ၤဘၣ်ဆၣ်ဒီး တၢ်မံစိာ်မံခ့မံတပ့ၤ မံကမၣ်ဘၣ် လၢအ second ဖိအ minute ဖိန့ၣ် ဒုၣ်ဒါအဂၤ 3000 ဟဲနုာ်လီၤ မၤသံမၤဂီၤမၤသအုးတပျီၢ်နီၤ ပှၤအဂၤ 1200 ညါနီၤ အဃိန့ၣ်နီၤ ခဲခဲအံၤန့ၣ် တၢ်စံးဝဲဒၣ်လၢနီၤ အံၣ်စရ့လးအဝဲန့ၣ် Internationalist Finance Minister နီၤ အ minister နီၤ အဝဲန့ၣ် အခိၣ်နၢ်တဂၤန့ၣ် တဲဝဲဒၣ်လၢ တၢ်ဒုးတၢ်ယၤဝဲအံၤမ့ၢ်ဝံၤန့ၣ် အံၣ်စရ့လးတဝဲန့ၣ် ကဘၣ်သံက့ၤဝဲဒၣ် Gaza လီၤနီၤ. ဘၣ်မနုၤဃိလဲၣ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်ဃုာ်ဝဲဒၣ်ဒီး UN ဃုာ်ဒီးအမဲရကၤသ့ၣ်တဖၣ်န့ၣ် အဝဲသ့ၣ်တအဲၣ်ဒိးဝဲဒၣ်လၢ Palestine ဖိသ့ၣ်တဖၣ် ကဘၣ်ဟးထီၣ်လၢ Gaza ဒီးကဘၣ်ကဲထီၣ်ဘၣ်ကီဘၣ်ခဲဖိဘၣ်. အဲၣ်ဒိးဝဲဒၣ်လၢ Palestine သ့ၣ်တဖၣ်န့ၣ် ကအိၣ်လၢ Gaza လီၤ. ဘၣ်ဆၣ်ဒီးခဲခဲအံၤန့ၣ် အံၣ်စရ့လးခိၣ်နၢ်တနီၤန့ၣ် ဟ့ၣ်ကူၣ်ဟ့ၣ်ဖးဝဲဒၣ်လၢ အံၣ်စရ့လးတဝဲကဘၣ်သံက့ၤဝဲဒၣ် Gaza လီၤ. တဲဝဲဒၣ်လၢအံၣ်စရ့လးတဝဲ အမ့ၢ်တသိမ်းဝဲဒၣ် Gaza ဘၣ်န့ၣ်နီၤ, အံၣ်စရ့လးတဝဲန့ၣ် ကဘၣ်အိၣ်ဝဲဒၣ်လၢ Nazi အဂၤခံကကွဲၢ်အဘၢၣ်စၢၤနီၤ. Nazi စံးတၢ်န့ၣ် သုကသ့ၣ်ညါလီၤ လၢဟီၣ်ခိၣ်သးဒ့ၣ်ဖးဒိၣ်ခံဘျီဘျီဂီၢ် Germany လၢဘၣ်တၢ်ပၢလီၤ Hitler လၢအဒုးအိၣ်ထီၣ်ဝဲဒၣ် Nazi Party လၢအတၢ်ကူၣ်ထီၣ်ဖးလီၤအခိၣ်သ့ၣ်တမံၤမ့ၢ်ဒၣ် တၢ်ကမၤသံကွံာ်ဝဲဒၣ်ပှၤယူဒၤဖိခဲလၢာ်နီၤ, မၤသံဝဲဒၣ်ဃုကကွဲၢ်ဘျဲၣ်ညါနီၤ, လၢဟီၣ်ခိၣ်သးဒ့ၣ်ဖးဒိၣ်ခံဘျီဘျီန့ၣ်. အဃိန့ၣ်နီၤ အဝဲသ့ၣ်ဒိလီၤဝဲဒၣ် ပှၤ Palestine ဖိသ့ၣ်တဖၣ်လၢ Nazi တဲဒၣ်လၢ Nazi အိၣ်ဝဲဒၣ်ဖဲန့ၣ်အဂၤခံကကွဲၢ်ဘျဲၣ်ညါ, လၢကိးမုၢ်နံၤဒဲးလၢအမ့ၢ်မံပၢၢ်ထီၣ်န့ၣ်နီၤ အတၢ်ဆိကမိၣ်မ့ၢ်ဝဲဒၣ်လၢကဘၣ်မၤသံကွံာ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤနီၤ. အဃိသတးန့ၣ် တၢ်ဝဲန့ၣ်အမ့ၢ်လီၤ, တၢ်ဝဲန့ၣ်အဘၣ်လီၤ. ဘၣ်မနုၤဃိလဲၣ်, ပှၤ Palestine ဖိကိးဂၤဒဲးန့ၣ် အသးဟ့ဝဲဒၣ် ပှၤအံၣ်စရ့လးဖိ Zionist နီၤ, ကိးဝဲဒၣ် Zionist အဝဲသ့ၣ်ပာ်ဝဲဒၣ်ပှၤအံၣ်စရ့လးဖိလၢအမ့ၢ်ဒၣ်ပှၤဘၣ်အၢဘၣ်သီ, မ့ၢ်ဒၣ်ပှၤလၢအတကြၢးအိၣ်ဒီးထံကီၢ်ဘၣ်, မ့ၢ်လၢပှၤသ့ၣ်တဖၣ်လၢနီၤ တၢ်ကြၢးမၤသံ မၤဟါမၢ် မၤလီၤဆူလီၤပလ့ၤနီၤ ထုးကွံာ်လၢဟီၣ်ခိၣ်ဖီခိၣ်ထဲန့ၣ်အပတီၢ်ညါ. အဃိန့ၣ်နီၤ Palestine သ့ၣ်တဖၣ်နီၤ အတၢ်သးလီန့ၣ်တမ့ၢ်ဝဲဒၣ်ထံကီၢ်ဘၣ်. အဝဲသ့ၣ်မ့ၢ်သးလီဝဲဒၣ်ထံကီၢ်န့ၣ် Gaza ဝဲန့ၣ်နီၤ အံၣ်စရ့လးတလဲၤနုာ်ဘၣ်, အိၣ်ဒီးအကစၢ်တၢ်ပၢတၢ်ပြးနီၤ, အဝဲသ့ၣ်တဲဒၣ်လၢပှၤဒုးဃာ်အဝဲသ့ၣ်, ဘၣ်ဆၣ်ဒီးထံကီၢ်ကိးဘ့ၣ်ဒဲးဘၣ်အိၣ်ဒီးအကီၢ်ဆၢလီၤမ့ၢ်ဧါ, ပှၤမ့ၢ်တဒုးဃာ်အဝဲသ့ၣ်ဘၣ်ဟီဒ်န့ၣ် တၢ်ဒုးမ့ၢ်တအိၣ်ဘၣ်ဟီဒ်န့ၣ် အဝဲသ့ၣ်န့ၣ် ဟဲနုာ်လီၤလၢ အဝဲန့ၣ် အံၣ်စရ့လးအပူၤနီၤ, တၢ်ဒုးအိၣ်မးန့ၣ် security အိၣ်မးန့ၣ် ဟဲမၤသံမၤဂီၤအံၣ်စရ့လးတဘၢဘၢညါ, ဆိကမိၣ်စ့ၢ်ကီး security မ့ၢ်တအိၣ်ဘၣ်န့ၣ်နီၤ နဆိကမိၣ်ပှၤအံၣ်စရ့လးဖိကမူဒံးတဂၤဂၤနီတဂၤဘၣ်နီၤ. ဒီးတၢ်လၢအလီၤသးဘၣ်အၢကတၢၢ်တမံၤန့ၣ်နီၤ ဖဲလၢအဝဲသ့ၣ်ဟဲနုာ်လီၤမၤသံမၤဂီၤဝဲဒၣ် ပှၤအံၣ်စရ့လးဖိမၤတရီတပါဝဲဒၣ်ဒ်န့ၣ်အဆၢကတီၢ်န့ၣ် ပှၤကမျၢၢ်စးထီၣ်အသးပှၢ်တၢ်တုၤလၢအဖိသၣ်တဂၤန့ၣ် celebrate ဝဲဒၣ် သးခုဝဲဒၣ်နီၤ. အဃိသတးန့ၣ်နီၤ ဟီၣ်ခိၣ်ဒီဘ့ၣ်အီၤဒ်န့ၣ် ထံၣ်ဝဲဒၣ်လၢနီၤ တၢ်ဒုးဝဲအံၤန့ၣ် ပှၤ Gaza ဖဲန့ၣ် ပှၤဖိဒံဖိသၣ်ဒီးပှၤဘၣ်သံဝဲဒၣ်အါမးနီၤ, ဒီးပှၤသးကညီၤဝဲဒၣ်, ဒီးမ့ၢ်နီၤ ယကွၢ်ဒီးဖိသၣ်သ့ၣ်တဖၣ်လီၤသးကညီၤဘၣ်ဆၣ်ဒီးနဆိကမိၣ်စ့ၢ်ကီးလၢအတကွီၢ်လဲၣ်န့ၣ် ပှၤသ့ၣ်တဖၣ်အံၤ အဲၣ်ဒိးမၤသံပှၤအံၣ်စရ့လးဖိကိးဂၤဒဲးလီၤ. အဃိန့ၣ် ပှၤသ့ၣ်တဖၣ်အံၤန့ၣ် အံၣ်စရ့လးကၢၤဃာ်ဝဲဒၣ် အတၢ်မ့ၢ်တၢ်ဒီးအထံအကီၢ် ဒီးအဝဲန့ၣ် အတၢ်ပၢတၢ်ပြးဒီးဝဲန့ၣ် မ့ၢ်တန့ၢ်ဘၣ်န့ၣ် ပှၤသ့ၣ်တဖၣ်အံၤန့ၣ် ကမၤသံဝဲဒၣ်အံၣ်စရ့လးန့ၣ်နီၤ မ့ၢ်ဝဲဒၣ်တၢ်လၢအနီၢ်ကီၢ်လီၤနီၤ. ဒီးခဲခဲအံၤန့ၣ်နီၤ တၢ်စံးဝဲဒၣ်လၢ အမဲရကၤ အဝဲန့ၣ် secretary နီၤ အမဲရကၤ နဲၣ်ရွဲၣ်နီၤ secretary of state နီၤ ကီၢ်စဲၣ် ထံကီၢ်နဲၣ်ရွဲၣ်လၢအမ့ၢ်ဒၣ် Tony Blinken တဝဲနီၤ လၢ Tuesday အဝဲန့ၣ်နီၤ အဝဲန့ၣ်လဲၤဝဲဒၣ်လၢ အံၣ်စရ့လးတဝဲနီၤ အဝဲလဲၤဝဲဒၣ်လၢမုၢ်ထီၣ်တၢ်ခၢၣ်သးထံကီၢ်သ့ၣ်တဖၣ်နီၤ ထံကီၢ်သ့ၣ်တဖၣ်လၢကလဲၤကတိၤဝဲဒၣ်တၢ်မုာ်တၢ်ခုၣ်နီၤ လၢ ဆိကမိၣ်နီၤ မ့ၢ်တဲလၢလဲၤကတိၤဝဲဒၣ်တၢ်မုာ်တၢ်ခုၣ်ဒီး အဝဲန့ၣ် ပတီၢ်ထီတလၢနီၤ လဲၤကတိၤဝဲဒၣ်ဒ်သိး တၢ်ဒုးတၢ်ယၤဖဲန့ၣ် သုတပြုၢ်ထီၣ်ဝဲဒၣ်တဂ့ၤ ဘၣ်မနုၤဃိလဲၣ်နီၤ တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢအဝဲန့ၣ် အံၣ်စရ့လးပူၤန့ၣ်နီၤ လီၤဂာ်ဝဲဒၣ်ဒ်သိးကစၢၢ်မ့ၣ်အူလီၤနီၤ ကလးထီၣ်ကလးထီၣ် ဘၣ်မနုၤဃိလဲၣ် ထံကီၢ်လၢအကပၤသ့ၣ်တဖၣ်စ့ၢ်ကီးန့ၣ်နီၤ အဲၣ်ဒိးမၤသံမၤဂီၤအံၣ်စရ့လးစ့ၢ်ကီးလီၤ. ကီၢ်အဲၤကူပတူးန့ၣ် Muslim ဒီဒူၣ် နဆိကမိၣ်ပှၤသ့ၣ်တဖၣ်န့ၣ် ဘၣ်သးအံၣ်စရ့လး ဘၣ်သးအံၣ်စရ့လးဘၣ် Iran နးဒိၣ်ဂၤစဲး ကိးမုၢ်ဂီၤဒဲး အဝဲသ့ၣ်ဂဲၤဆၢထၢၣ်နီၤ ကိးသတြီထွဲဝဲဒၣ်နီၤ death to America နီၤ မ်တၢ်သံကလီၤဘၣ်အမဲရကၤ death to Zionist နီၤ တၢ်သံကလီၤဘၣ်ဝဲဒၣ် ပှၤဝဲန့ၣ် Zionist နီၤ ပှၤစံယိၤဖိနီၤ ပှၤယူဒၤဖိသ့ၣ်တဖၣ်နီၤ အဝဲသ့ၣ်ကိးသတြီထွဲဝဲဒၣ်ဒ်န့ၣ်အဃိန့ၣ် Lebanon ထံကီၢ်နီၤ စ့ၢ်ကီး တအဲၣ်ဒိးအံၣ်စရ့လးထံကီၢ်နီတစဲးဘၣ် အဝဲသ့ၣ်အိၣ်ဒီး Hezbollah နီၤ လၢကီၢ်စူၤရံကဒီး အဝဲသ့ၣ်အိၣ်စ့ၢ်ကီးဝဲဒၣ်ဒီးအဝဲန့ၣ် Houthi Hezbollah သ့ၣ်တဖၣ်အိၣ်စ့ၢ်ကီးဝဲဒၣ်ဖဲန့ၣ် အဃိန့ၣ် တၢ်ဒုးတၢ်ယၤကဲထီၣ်ခဲအံၤန့ၣ် လၢပီၣ်လဲၣ်ဂီၤ Red Sea ဖဲန့ၣ်စ့ၢ်ကီးနီၤ လၢ Houthi သ့ၣ်တဖၣ်အိၣ်ဝဲဒၣ်လၢ Yemen ဖဲန့ၣ်နီၤ Yemen ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ဆီၣ်ထွဲစ့ၢ်ကီးဝဲဒၣ်လၢ Iran နီၤ ဒီး ပှၤသ့ၣ်တဖၣ်စ့ၢ်ကီးန့ၣ်နီၤ မၤတံာ်တာ်စ့ၢ်ကီးဒၣ်ကဘီလၢအလဲၤထီၣ်က့ၤလီၤဝဲဒၣ်လၢပီၣ်လဲၣ်ဂီၤဖဲန့ၣ်နီၤ. အဃိသတးန့ၣ် ခဲအံၤ ကဘီလၢအစိာ်ခီဝဲဒၣ် တၢ်ဖိတၢ်လံၤတၢ်အီၣ်တၢ်အီလၢပီၣ်လဲၣ်ဂီၤဖဲန့ၣ် ဘၣ်တရံးအခိၣ်လၢ Africa တပၤနီၤ လၢတၢ်ဆၢကတီၢ်လၢကျိၣ်လၢစ့တၢ်ဃိသတးန့ၣ်နီၤ ပအိၣ်လၢအမဲရကၤ ရ့ၣ်နီၣ်သိအပှ့ၤထီၣ်လၢမတၤဒုးဃိလဲၣ် တဘၣ်ဆိကမိၣ်ဝဲဒၣ်လၢနီၤ ရ့ၣ်နီၣ်သိအပှ့ၤထီၣ်န့ၣ် တဘၣ်ဃးဒီးအံၣ်စရ့လး ဘၣ်ဃးဝဲဒၣ်လီၤနီၤ ဘၣ်ဃးဝဲဒၣ်မုၢ်ထီၣ်တၢ်ခၢၣ်သးတၢ်ဒုးတၢ်ယၤလီၤ. အဃိန့ၣ် တၢ်ကဲထီၣ်ဝဲဒၣ်လၢဟီၣ်ခိၣ်တက့ဖိန့ၣ်နီၤ ဘၣ်ထွဲဝဲဒၣ်လၢဟီၣ်ခိၣ်ဒီဖျၢၣ်လီၤ. အဃိန့ၣ်နီၤ လီၤဂာ်ဝဲဒၣ် ဟီၣ်ခိၣ်တဘ့ၣ်ဝဲအံၤန့ၣ် လီၤဂာ်ဝဲဒၣ်ဒ်သိးလၢအဝဲန့ၣ် စီၤကပ့ၤဖိနီၤ မ့ၢ်ထိၣ်ဟူးဝဲဒၣ်အဒံဆ့လၢကီၢ်အမဲရကၤဒၣ်လဲာ်န့ၣ်နီၤ ဟီၣ်ခိၣ်လၢအဝဲတပၤန့ၣ် လီၤပှီၢ်ထဲန့ၣ်အပတီၢ်ညါနီၤ. အဲၣ်ဒိးစံးတၢ်န့ၣ်နီၤ တၢ်မ့ၢ်ကဲထီၣ်ဝဲဒၣ်တၢ်ဆဲးတမှဲးဖိလၢတၢ်လီၢ်တတီၤန့ၣ်နီၤ ဘၣ်ထွဲဝဲဒၣ်ဟီၣ်ခိၣ်ဒီဘ့ၣ်လီၤနီၤ. အဃိန့ၣ် Anthony Blinken တဝဲန့ၣ်နီၤ အဝဲလဲၤဝဲဒၣ်လၢအဝဲန့ၣ် အံၣ်စရ့လးတဝဲနီၤ ဒီးတၢ်စံးဝဲဒၣ်ခဲအံၤန့ၣ် အံၣ်စရ့လး အဝဲန့ၣ် officials သ့ၣ်တဖၣ်န့ၣ်နီၤ ကတဲဝဲဒၣ် Anthony Blinken နီၤ ကတဲဝဲဒၣ် အမဲရကၤအမီၤသီလၢအလဲၤလၢအထံကီၢ်လၢနီၤ အဝဲန့ၣ် Palestine သ့ၣ်တဖၣ်နီၤ ပှၤပလ့းစတၢ်သ့ၣ်တဖၣ်န့ၣ် တၢ်တပျဲက့ၤအီၤလၢ Gaza ကလံၤစိးဘၣ်နီၤ. အဃိန့ၣ် ခဲအံၤန့ၣ် တၢ်အိၣ်သးန့ၣ် ကမၤသးဒ်လဲၣ် ပတသ့ၣ်ညါဘၣ်နီၤ. မ့ၢ် Palestine သ့ၣ်တဖၣ်န့ၣ် အမဲရကၤကတူၢ်လိာ်အီၤဧါ, မ့မ့ၢ်ထံကီၢ်ဂၤဒ်တတူၢ်လိာ်ဝဲဒၣ်အီၤဘၣ်နီၤ, မူးစလ့ၣ်အထံကီၢ်ဒၣ်လဲာ်နီၤ, မူးစလ့ၣ်အထံကီၢ်လၢအသးဟ့ဝဲဒၣ် အံၣ်စရ့လးဒီးအသးဟ့အမဲရကၤဒၣ်လဲာ်န့ၣ်နီၤ, မူးစလ့ၣ်ကဒဲကဒဲဘၣ်ကီဘၣ်ခဲန့ၣ် တတူၢ်လိာ်ဝဲဒၣ်လၢအထံကီၢ်ဘၣ်နီၤ. နထံၣ်ဝဲဒၣ်ထံကီၢ်လၢအဲၤကူပတူးန့ၣ် တတူၢ်လိာ်ဝဲဒၣ် အဝဲန့ၣ် Palestine ဘၣ်ကီဘၣ်ခဲဘၣ်. နကွၢ်မူးစလ့ၣ်ထံကီၢ်လၢအကဲဒိၣ်လီၤလဲဒ်သိး United Arab Emirates နီၤ, UAE နီၤ, တတူၢ်လိာ်စ့ၢ်ကီးမူးစလ့ၣ်ဘၣ်. နကွၢ်မူးစလ့ၣ်အထံကီၢ်လၢအကဲဒိၣ်ကဲပှၢ်လီၤလဲနီၤ, လၢအဝဲန့ၣ်အမ့ၢ်ဝဲဒၣ် Saudi Arabia နီၤ, အတတူၢ်လိာ်စ့ၢ်ကီးဝဲဒၣ် မူးစလ့ၣ်ဘၣ်ကီဘၣ်ခဲဘၣ်နီၤ. အဃိသတးန့ၣ်နီၤ ပကကွၢ်ဝဲဒၣ်တၢ်အိၣ်သးဝဲအံၤန့ၣ် ကလဲၤဝဲဒၣ်အသးဒ်လဲၣ်နီၤ, ဘၣ်ဆၣ်ဒီးတၢ်ဒုးတၢ်ယၤဝဲအံၤန့ၣ် ဆူၣ်ထီၣ်ဝဲန့ၣ်နီၤ တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်လီၤနီၤ. ဘၣ်မနုၤဃိလဲၣ် ပတအဲၣ်ဒိးဝဲဒၣ်လၢ တၢ်ဒုးဖးဒိၣ်ကဲထီၣ်ဝဲဒၣ်လၢအဝဲန့ၣ်မုၢ်ထီၣ်တၢ်ခၢၣ်သးဘၣ်. မုၢ်ထီၣ်တၢ်ခၢၣ်သးဖဲန့ၣ်န့ၣ်နီၤ တၢ်ဒုးတၢ်ယၤတဝဲန့ၣ် အိၣ်ဝဲဒၣ်နီၤ တပယူာ်ဃီန့ၣ် ပတဲဝဲဒၣ်သ့လီၤနီၤ. ဘၣ်မနုၤဃိလဲၣ် ဖဲန့ၣ်အိၣ်ဝဲဒၣ်ဒီး တၢ်စိာ်ဝဲဒၣ်စုကဝဲၤအကရၢနီၤ လၢအကဲဝဲဒၣ်ဒ် terrorist သ့ၣ်တဖၣ်နီၤ အိၣ်ဝဲဒၣ်အါမးနီၤ ISIS နီၤ Houthi နီၤ Hezbollah နီၤ အဝဲန့ၣ် ဘျီဒ်န့ၣ် Iran သ့ၣ်တဖၣ်မ့ၢ်ဂ့ၤနီၤ ဒီးအိၣ်ဒံးအဂၤမတၤဒ်သ့ၣ်တဖၣ်လဲၣ် အိၣ်ဝဲဒၣ်နီၤ တဘျုးဖုးတဖၣ် လၢမုၢ်ထီၣ်တၢ်ခၢၣ်သးဒီးအါတက့ၢ်ပှၤသ့ၣ်တဖၣ်န့ၣ် မ့ၢ်ဒၣ်ပှၤထီဒါဝဲဒၣ်အံၣ်စရ့လး Hamas နီၤ. အဃိန့ၣ်နီၤ ခဲခဲအံၤတဘျီဒ်န့ၣ် တၢ်ဒုးတၢ်ယၤဝဲအံၤန့ၣ်နီၤ တမ့ၢ်လၢအံၣ်စရ့လးတဝဲန့ၣ်နီၤ ကကနၣ်ဝဲဒၣ် UN အကလုၢ်ဘၣ်. တမ့ၢ်လၢအံၣ်စရ့လးတဝဲန့ၣ် ကခဲဝဲဒၣ်နီၤ ထံဂုၤကီၢ်ဂၤတၢ်ဆီတနံၣ်ဘၣ်. တမ့ၢ်လၢအံၣ်စရ့လးတဝဲန့ၣ် ကပျံၤဝဲဒၣ် ဝဲန့ၣ် South Africa လၢအလိာ်ကွီၢ်အီၤလၢကွီၢ်ဘျီၣ်ဘၣ်. ဘၣ်မနုၤဃိလဲၣ် တၢ်လၢအံၣ်စရ့လးပျံၤဝဲဒၣ်န့ၣ် တၢ်ကမၤအၢမၤသီအပှၤကလုာ် ဒ်အကဲထီၣ်တ့ၢ်ဝဲဒၣ် လၢအပူၤကွံာ်ပူၤကွံာ်လၢလံာ်စီဆှံပူၤအသိးမ့ၢ် လၢအဝဲန့ၣ် ဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီလၢ Nazi ပၢတၢ်အခါမ့ၢ် လၢဘၣ်တၢ်မၤသံမၤဂီၤနီၤ ပှၤအံၣ်စရ့လးဖိဃုကကွဲၢ်ညါနီၤ. တၢ်မၤသံမးန့ၣ် တမ့ၢ်တၢ်မၤသံယိယိဒ်န့ၣ်ဘၣ်နီၤ. တၢ်အဝဲန့ၣ် ပှၤအံၣ်စရ့လးသ့ၣ်တဖၣ်န့ၣ် စံးတၢ်န့ၣ် ပှၤသ့ၣ်တဖၣ်န့ၣ် မ့ၢ်ပှၤကဲဒိၣ်နီၤ. ဘၣ်မနုၤဃိလဲၣ်နီၤ ကစၢ်ယွၤဆိၣ်ဂ့ၤအီၤနီၤ. အဝဲသ့ၣ်တဖၣ်န့ၣ် အါတက့ၢ်မ့ၢ် doctor နီၤ. တၢ်လၢပှၤအံၣ်စရ့လးဖိန့ၣ် အတကၢၢ်ဘၣ်နီၤ. အတဲဒၣ်အဖးလံာ်နီၤ ဃူမၤလိတၢ်ဒီးမၤလိတၢ် အဝဲသ့ၣ်တဖၣ်န့ၣ်နီၤ အါတက့ၢ်ကဲဒိၣ်ကဲပှၢ်လီၤနီၤ. ပှၤအံၣ်စရ့လးသ့ၣ်တဖၣ်နီၤ လၢအအိၣ်လၢ Germany န့ၣ်နီၤ လၢကီၢ်ယူရပၤန့ၣ် အံၣ်စရ့လးန့ၣ် doctor, scientist နီၤ business နီၤ သ့ၣ်တဖၣ်အဃိန့ၣ်နီၤ ကဲထီၣ်ဝဲဒၣ်နီၤ တၢ်သးက့ၣ်လၢပှၤတခီဘီမုၢ်သ့ၣ်တဖၣ်နီၤ ပှၤတခီဘီမုၢ်ဒ်သိး ပှၤလၢအကဲ အဝဲသ့ၣ် ပှၤအံၣ်စရ့လးဖိကဲပှၤတခီဘီမုၢ်မ့ၢ်နီၤ ပှၤတခီဘီမုၢ်စ့ၢ်န့ၣ် foreigner မ့ၢ်ဧါ အိၣ်လၢထံကီၢ်ဂၤဟဲအိၣ်ဖဲန့ၣ်မ့ၢ်ဧါနီၤ. ဒီးတုၤမ့ၢ်လၢအကဲဒိၣ်ကဲပှၢ်ဒီးကန့ၣ်န့ၣ်နီၤ ပှၤ Germany လၢအဘၣ်ကွၢ်ဆၢၣ်မဲာ်ဝဲဒၣ် အရှုံးဝဲဒၣ်ဟီၣ်ခိၣ်တၢ်ဒုးဖးဒိၣ်တၢတဘျီဝဲန့ၣ် အသးက့ၣ်ဝဲဒၣ်အဃိန့ၣ်နီၤ ဃုဝဲဒၣ်နီၤ လၢကဘၣ်ပာ်ဒ့ၣ်ပာ်ကမၣ်ပှၤတဂၤဂၤနီၤ. အဃိန့ၣ် ဖဲန့ၣ် အဝဲသ့ၣ်ပာ်ဒ့ၣ်ပာ်ကမၣ်ဒၣ်ပှၤအံၣ်စရ့လးဖိတဲဒၣ်လၢ အဝဲသ့ၣ်ထံကီၢ်န့ၣ် တၢ်ကဲထီၣ်ဒ်န့ၣ်လၢပှၤယူဒၤဖိသ့ၣ်တဖၣ် ပှၤယူဒၤဖိသ့ၣ်တဖၣ်န့ၣ်နီၤ မ့ၢ်ပှၤလၢအလီၤဂာ်ဒ်သိးထီၣ်နီၤ ဒိလီၤဝဲဒၣ်လၢတၢ်လၢပတီၢ်ဖုၣ်မ့ၢ်နီၤ မ့ၢ်ပှၤလၢအဘၣ်အၢ မ့ၢ်ပှၤလၢအဝဲန့ၣ် တၢ်ကြၢးမၤသံအီၤဒ်ဒ်ဘၣ်နီၤ ဘျီန့ၣ် အမၤဝဲဒၣ်ပှၤအံၣ်စရ့လးဖိနးထံၣ်အါလဲၣ်နီၤ အခီၣ်ထံးန့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ်နီၤ ပှၤယူဒၤဖိလၢအအိၣ်လၢ Germany သ့ၣ်တဖၣ်န့ၣ် အဝဲသ့ၣ်ဘၣ်ပျံၤဘၣ်ဖုးတၢ်နီၤ ဘၣ်ပျံၤဘၣ်ဖုးတၢ်နီၤ ပှၤမ့ၢ်ထံၣ်အီၤလၢကျဲပူၤသ့ၣ် ပှၤမၤဒၢၣ်ပှၤထုးထုးပ့လၢခံန့ၣ်နီၤ ပှၤနီၢ်စံၣ်လီၤလၢအဟံၣ်နီၤ မ့ၢ်ဝံၤန့ၣ် ပှၤသံကွံာ်အ business နီၤ ပှၤနီၣ်ထီၣ်လၢလ့ၣ်မ့ၣ်အူပူၤနီၤ ဒီးဒ်န့ၣ် ပှၤမၢအဘ့ၣ်လီၤကွံာ်အနၣ်ရံၣ်နီၤ အဖဲပသံးကယဲၢ်တၢ်အိၣ်လၢအလိၤသ့ၣ် အဆ့ကူဆ့ကၤလၢအဂ့ၤသ့ၣ်နီၤ ခီၣ်ဖံးသ့ၣ်နီၤ ပှၤတၢၢ်လီၤကွံာ်ခဲလၢာ် မ့ၢ်ဝံၤန့ၣ်နီၤ ပှၤမၤဘ့ၣ်လီၤနီၤ ဆိဆ့ကၤခဲလၢာ် ပှၤနီၣ်နုာ်ဝဲဒၣ်ဒ်သိးဆၣ်ဖိကီၢ်ဖိနီၤ လၢလ့မ့ၣ်အူဖးဒိၣ်ပူၤန့ၣ် ပှၤလဲၤဆှၢဝဲဒၣ်လၢတၢ်သံအဒဲကဝီၤနီၤ တၢ်သံအဒဲကဝီၤန့ၣ် တၢ်ဂၢၢ်ဒိၣ်မးနီၤ Germany နီၤ သုအိၣ်လၢ Minnesota နီၤ snow လီၤတၢ်ချံထဲလဲၣ် သုထိၣ်တြီၤစးဝဲနီၤ ဘၣ်ဆၣ် Germany န့ၣ် တၢ်ဂၢၢ်ဒိၣ်ဒ်န့ၣ်နီၤ ဘျီန့ၣ်ဘှ့ၣ်လီၤကန့ၣ်နီၤ ဘၣ်အိၣ်ဝဲဒၣ်လၢ ဟံၣ်ကၣ်ပြဲၣ်လၢပှၤတ့လၢသ့ၣ်ကန့ၣ်မ့ၢ်နီၤ ဒ်သိးအဝဲန့ၣ်ဒဲကဝီၤကန့ၣ် တၢ်သံအဒဲကဝီၤနီၤ ပှၤတဒုးအီၣ်တၢ်ဘျဲဘျဲဘျီဘျီဘၣ်နီၤ တၢ်ဂၢၢ်တၢ်ခုၣ်နီၤ ပှၤမၢမၤတၢ်မ့ၢ်ဝံၤန့ၣ်နီၤ ပှၤမၢအဝဲသ့ၣ် ပှၤပာ်သံအီၤကန့ၣ်နီၤ တုၤမ့ၢ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီ Germany ရှုံးန့ၣ်နီၤ Winston Churchill လၢအမ့ၢ်ဝဲဒၣ် သုးခိၣ်ကျၢၢ်ဖးဒိၣ်လၢအဝဲန့ၣ် British အသုးခိၣ်ကျၢၢ်ဖးဒိၣ်န့ၣ်နီၤ လဲၤထံၣ်ဝဲထံၣ်န့ၣ်နီၤ တဲဝဲဒၣ်နီၤ ထံၣ်ဝဲဒၣ်တထံၣ်န့ၣ်နီၤ အကဲသုးခိၣ်ကျၢၢ်တဂၤနီၤ လၢအဝဲန့ၣ်အမၤနၢၤတၢ်မးန့ၣ်နီၤ အသးမးန့ၣ်တကျၢၤလၢၤဘၣ်နီၤ ပှၤလၢအလဲၤထံၣ်သ့ၣ်တဖၣ်န့ၣ် တလီၤဂာ်ပှၤကညီလၢၤဘၣ်နီၤ အမဲာ်ချံသ့ၣ်တဖၣ်န့ၣ်နီၤ အဘ့ၣ်အကုသ့ၣ်တဖၣ်မးန့ၣ် အိၣ်သ့ၣ်အဃံဒီးအဘ့ၣ်နီၤ လီၤဂာ်ဝဲဒၣ်ဒ်သိးလၢ ပှၤသံနီၤ အဟါကန့ၣ်နီၤ ဘျီဒ်န့ၣ်နီၤ ဖဲန့ၣ်န့ၣ် Winston Churchill န့ၣ် ခးလီၤတပျုာ်ဝဲဒၣ် အဝဲန့ၣ် Germany တၢ်လီၢ်ဒီဒူၣ်နီၤ ဖဲန့ၣ်န့ၣ် ပှၤသံလၢအကီၢ်ကွဲၢ်မး မတၤမးတတဲဘၣ် ဘၣ်မနုၤဃိလဲၣ် တၢ်လၢအမၤဝဲန့ၣ် မ့ၢ်တၢ်အၢတၢ်သီမ့ၢ်ဧါ အဃိန့ၣ် တၢ်လၢ Hamas အမၤဝဲဒၣ်ပှၤအံၣ်စရ့လးန့ၣ် မ့ၢ်စ့ၢ်ကီးဝဲဒၣ်တၢ်အၢတၢ်သီလီၤနီၤ အဃိန့ၣ်နီၤ အဝဲန့ၣ် အံၣ်စရ့လးဖိသ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ history repeat ဘၣ် စံးတၢ်န့ၣ် တၢ်လၢအကဲထီၣ်လၢတၢ်စံၣ်စိၤပူၤနီၤ တအဲၣ်ဒိးဝဲဒၣ်လၢအကဲထီၣ်အသီတဘျီအသီတဘျီလၢအဝဲသ့ၣ်အဖီခိၣ်လၢၤဘၣ်နီၤ အဃိသတးန့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤနီၤ အထံအကီၢ်ကအိၣ်အဂီၢ်န့ၣ် အကဘၣ်ဆၢထၢၣ်ဝဲဒၣ်ဒူဒူလီၤနီၤ အကနၣ် UN အကလုၢ်တသ့ဘၣ် အကနၣ်မတၤအကလုၢ်မးတသ့ဘၣ် နကွၢ်စၢ်ကွၢ်လၢကီၢ်ပယီၤဒီပုၢ်ဝဲၢ် တၢ်ဒုးတၢ်ယၤကဲထီၣ် မင်းအောင်လှိုင် မၤသံပှၤကမျၢၢ်ဒီဒူၣ်ဒီထၢပှၤကၠိဖိ UN အိၣ်လၢတၢ်ဃၢၤလီၤ UN တဲလီၤလၢ ထုးထီၣ် statement တခါဝံၤတခါလီၤ UN တပျၢ်လီၤန့ၢ်သုအသုးနီတဂၤဘၣ် UN တကွံာ်လီၤန့ၢ်သုအကျိချံနီတဖျၢၣ်ဘၣ် အဃိသတးန့ၣ်နီၤ တၢ်လၢနထံနကီၢ်န့ၣ် နကဘၣ်ဆၢထၢၣ်ဒီးနကဘၣ်ဒုးလီၤနီၤ မ့မ့ၢ်ပှၤကညီဒ်နီၤ ပထံၣ်ဝဲဒၣ်နီၤ ပှၤလၢအဒုးတၢ်ဒုးဒုးဝဲဒၣ်တပှၢ်လီၤနီၤ ပှၤလၢအပဲာ်အၢပဲာ်သီတၢ်ဆၢဒုး ပဲာ်အၢပဲာ်သီဝဲဒၣ်တပှၢ်လီၤနီၤ ဘၣ်ဆၣ်ဒီးနီၤ ပမ့ၢ်တဃုဝဲဒၣ်ဒ်သိးအံၣ်စရ့လးဘၣ်ဒီး တဘၣ်ဆိကမိၣ်လၢပထံကီၢ်ကန့ၢ်တဂ့ၤနီၤ အဃိန့ၣ်နီၤ တၢ်ဒုးတၢ်ယၤလၢမုၢ်ထီၣ်တၢ်ခၢၣ်သးဝဲအံၤနီၤ တၢ်ဒုးဝဲအံၤန့ၣ် တမ့ၢ်ဝဲဒၣ်တၢ်ဒုးထဲလၢနီၢ်ခိဘၣ် တၢ်ဒုးဝဲအံၤန့ၣ် မ့ၢ်ဝဲဒၣ်တၢ်ဒုးလၢအဝဲန့ၣ် အံၣ်စရ့လးနီၤ အံၣ်စရ့လးနီၤ လၢအမ့ၢ်ဝဲဒၣ် ကီၢ်တၢ်စံးပာ်ဝဲအံၤနီၤ အဝဲန့ၣ် ဒ်ကစၢ်ယွၤအၢၣ်လီၤအသိးန့ၣ်နီၤ အဝဲသ့ၣ်ကဘၣ်ဟံးဃာ်ဝဲဒၣ် တကးဒံးဘၣ်န့ၣ်နီၤ တၢ်ဒုးဝဲအံၤန့ၣ်နီၤ ဘၣ်ထွဲစ့ၢ်ကီးဝဲဒၣ်ပှၤခရံာ်ဖိခဲလၢာ် ဘၣ်မနုၤအဃိ တၢ်လၢမုၣ်ကီၤလံၢ် တၢ်လၢအပှၤထီဒါဝဲဒၣ်ကစၢ်ယွၤ တၢ်လၢအဝဲန့ၣ် မုၣ်ကီၤလံၢ်န့ၣ် မၤဝဲဒၣ်တၢ်လၢကျဲတရံးနီၤ အံၣ်စရ့လးဝဲမ့ၢ်လီၤမၢ်လၢဟီၣ်ခိၣ်ဖီခိၣ်န့ၣ် ဒီပုၢ်ဝဲၢ်နီၤ ခရံာ်ဖိစ့ၢ်ကီးန့ၣ် လီၤမၢ်လၢဟီၣ်ခိၣ်ဖီခိၣ်လီၤနီၤ why ဘၣ်မနုၤဃိလဲၣ်နီၤ အဝဲန့ၣ် ပတၢ်စူၢ်တၢ်နာ်နီၤ လၢအမ့ၢ်ဝဲဒၣ်ခရံာ်ဖိဝဲအံၤန့ၣ်နီၤ ဟဲသူၣ်ထီၣ်အသး ဟဲအိၣ်ထီၣ်ဝဲဒၣ်န့ၣ် လၢပှၤယူဒၤဝဲအံၤနီၤ လၢပှၤလၢအမ့ၢ်ဒၣ် ပှၤအံၣ်စရ့လးဖိလၢကစၢ်ယွၤအပှၤဃုထၢသ့ၣ်တဖၣ်အံၤအဃိ အဃိန့ၣ် ကစၢ်ယွၤအပှၤဃုထၢတဝဲန့ၣ် မုၣ်ကီၤလံၢ်မၤလီၤမၢ်အီၤ မ့ၢ်န့ၢ်လၢဟီၣ်ခိၣ်ဖီခိၣ်အီၤဒ်န့ၣ်နီၤ မုၣ်ကီၤလံၢ်မၤနၢၤတၢ်လီၤ. ဘၣ်ဆၣ်ဒီးနီၤ တမ့ၢ်လၢမုၣ်ကီၤလံၢ်မၤလီၤမၢ်တၢ်ကန့ၢ်ဘၣ်, တမ့ၢ်လၢမုၣ်ကီၤလံၢ်ကမၤနၢၤတၢ်ဘၣ်နီၤ. ဘၣ်မနုၤဃိလဲၣ် ဒီပုၢ်ဝဲၢ် နအဲၣ်ဒိးသ့ၣ်ညါဝဲဒၣ် ခါဆူညါတၢ်မၤသးဒ်လဲၣ်န့ၣ် က့ၤဖးလၢလံာ်စီဆှံပူၤနီၤ. ခါဆူညါတၢ်ကမၤသးဒ်လဲၣ်, ခါခဲအံၤတၢ်ကမၤသးဒ်လဲၣ်န့ၣ်နီၤ နက့ၤဖးဝဲဒၣ်လၢလံာ်စီဆှံပူၤနီၤ အိၣ်ဝဲဒၣ်ခဲလၢာ်ခဲဆ့လီၤနီၤ. အဃိန့ၣ် ပအိၣ်မူဝဲဒၣ်လၢမုၢ်နံၤခံကတၢၢ်နီၤ, ပအိၣ်မူဝဲဒၣ်လၢမုၢ်နံၤခံကတၢၢ် ပကထံၣ်ဘၣ်ဝဲဒၣ်တၢ်မၤသးအမါလီၤ. တၢ်ဒုးတၢ်ယၤသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်လီၤ. လၢမုၢ်ထီၣ်မုၢ်နုာ် ကလံၤထံးကလံၤစိး ပကထံၣ်ဘၣ်ဝဲဒၣ်ပှၤဟီၣ်ခိၣ်ဖိနီၤ ထီဒါလိာ်သးနီၤ. ပကထံၣ်ဘၣ်ဒၣ်တၢ်အၢတၢ်သီဟဲအိၣ်ထီၣ်ဝဲဒၣ်အကလုာ်ကလုာ်လီၤနီၤ. ခဲခဲအံၤန့ၣ်နီၤ ပနၢ်ဟူကဒီးနီၤ ယဖးဝဲဒၣ်တၢ်ကစီၣ်မုၢ်ကၢတၢ်တဲဝဲဒၣ်လၢနီၤ ထံလၢပအီဝဲဒၣ်နီၤ ထံလၢအဝဲန့ၣ်လၢ water bottle ဝဲအပူၤန့ၣ်နီၤ ဝဲန့ၣ် အဝဲန့ၣ် plastic အကမူၣ်တဝဲပာ်ဝဲဒၣ်ဒီဒူၣ် လၢပတထံၣ်လၢပမဲာ်ချံဘၣ် လၢအမ့ၢ်ဒၣ် nano micro တၢ်လၢ nano micro စံးတၢ်န့ၣ် နကွၢ်လၢနမဲာ်ချံဒ်န့ၣ်တထံၣ်ဘၣ်. နမ့ၢ်ကွၢ်ဝဲဒၣ်လၢ microscopic သ့ၣ်တဖၣ်ဒီး နမ့ၢ် zoom in န့ၣ် နကထံၣ်ဝဲဒၣ်နီၤ. တဲဝဲဒၣ်လၢအဝဲန့ၣ် plastic အဝဲန့ၣ် အကမူၣ်ပာ်ဝဲဒၣ်ဒီဒူၣ်ဒီး တုၤမ့ၢ်ပအီပအီဝဲဒၣ်အီၤန့ၣ်နီၤ အဝဲလဲၤနုာ်ဝဲဒၣ်လၢပ အဝဲန့ၣ် cell သ့ၣ်တဖၣ်နီၤ လၢပညၣ်ကံၢ်ပူၤဒီး မၤဘၣ်ဒိဘၣ်ထံးဝဲဒၣ်ပဘိပှၢ်သ့နီၤ. အဃိန့ၣ်နီၤ အဝဲန့ၣ်တၢ်ကစီၣ်သ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်လၢအဝဲန့ၣ် တၢ်ကစီၣ်သန့ဖိသ့ၣ်တဖၣ်ဘၣ်နီၤ. အဝဲန့ၣ်တၢ်ကစီၣ်သန့ဖးဒိၣ်လၢအကဲ New York Times သ့ၣ်ပာ်ဖျါထီၣ်ဝဲဒၣ်စ့ၢ်ကီးနီၤ. အဃိန့ၣ်နီၤ ယကဖးဒီးယကက့ၤ share အါထီၣ်ဝဲဒၣ်နီၤ. ဒ်လဲၣ်ဂ့ၤသ့ၣ်နီၤ ဒီပုၢ်ဝဲၢ်နီၤ ပအိၣ်ဝဲဒၣ်လၢမုၢ်နံၤခံကတၢၢ်နီၤ လၢအဝဲန့ၣ်စိၤဆၢကတီၢ်ဝဲအံၤလံနီၤ. အဃိန့ၣ် တၢ်လၢကကဲထီၣ်ဝဲန့ၣ် ပဟး share အီၤတသ့ဘၣ်, ပဟးပဒ့ၣ်အီၤတသ့ဘၣ်နီၤ. တၢ်လၢကကဲထီၣ်လၢဟီၣ်ခိၣ်ဝဲအံၤနီၤ. ဘၣ်ဆၣ်ဒီးတၢ်လၢပမၤသ့တမံၤန့ၣ် ပဃ့ဒၣ်ကစၢ်ယွၤလၢကဟ့ၣ်ပှၤနီၤ တၢ်ဂံၢ်တၢ်ဘါလၢပလဲၤခီဖျိကသ့ ကဟ့ၣ်ပှၤ အဝဲန့ၣ်တၢ်ကူၣ်သ့ကူၣ်ဘၣ်လၢပလဲၤခီဖျိဝဲဒၣ်အီၤကသ့အဂီၢ်န့ၣ်လီၤနီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလၢတဟါညါအံၤ တၢ်ဘျုးဒိၣ်နီၢ်မးလၢသုနုာ်လီၤဒိကနၣ်ဝဲဒၣ်နီၤ တၢ်ကစီၣ်သ့ၣ်တဖၣ်အံၤနီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးနီၤ. သုက subscribe စ့ၢ်ကီးဝဲဒၣ်လၢ YouTube channel ဖီလာ် follow စ့ၢ်ကီးဝဲဒၣ် YouTube page နီၤ Facebook page သ့ၣ်တဖၣ်နီၤ. လၢခါဆူညါတၢ်ကစီၣ်သ့ၣ်တဖၣ်အံၤန့ၣ်နီၤ ယမ့ၢ် live ဒီးသုကထံၣ်ဝဲဒၣ်အဂီၢ်န့ၣ်လီၤနီၤ. Hello ဒ့ဖိ Richard အိၣ်ဆူၣ်အိၣ်ချ့လီၤ. နၤမ့ၢ်အိၣ်ဆူၣ်အိၣ်ချ့ဧါ. Happy Karen New Year နီၤ. Happy Karen New Year to everyone နီၤ. Hamas အသုတသံနီတဂၤဝဲလဲၣ်. Hamas အသုသံဝဲဒၣ်အဂၤ 8000 ဘျဲၣ်ညါနီၤ. အံၣ်စရ့လးဒုးဝဲဒၣ် Hamas ဝဲအံၤန့ၣ်နီၤ တဘၣ်ဆိကမိၣ်လၢ Hamas အသုတသံနီတဂၤတဂ့ၤနီၤ. လၢ 3 လါအတီၢ်ပူၤညါန့ၣ်နီၤ မၤဟးဂီၤဝဲဒၣ် Hamas အသုဝဲၤလီၢ်ခိၣ်သ့ၣ်လၢ အဝဲန့ၣ် Gaza ကလံၤစိးတခီန့ၣ် မၤသံဝဲဒၣ် Hamas အခိၣ်နၢ်ဖးဒိၣ်န့ၢ်ဝဲဒၣ်အဂၤ 50 ဘျဲၣ်နီၤ. မ့ၢ်ဝံၤန့ၣ်နီၤ Hamas အသုးတဝဲန့ၣ်နီၤ အံၣ်စရ့လးအသုးမၤသံနီၤ လၢတၢ်ဒုးတၢ်ယၤဝဲအံၤန့ၣ်နီၤ အဂၤ 8000 ဘျဲၣ်ညါနီၤ. အဝဲန့ၣ်တမ့ၢ်ဝဲဒၣ်တၢ်စှၤဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဘူးတၢ်လဲလၢ Hamas သ့ၣ်တဖၣ်ဘၣ်ဟ့ၣ်ဝဲဒၣ်နီၤ လၢအမၤတရီတပါဝဲဒၣ်နီၤ ယွၤအပှၤဃုထၢအဃိန့ၣ်လီၤနီၤ. တၢ်ဘျုးဒိၣ်နီၢ်မးဒီပုၢ်ဝဲၢ်သ့ၣ်တဖၣ်နီၤ လၢသုနုာ်လီၤဒိကနၣ်ဝဲဒၣ်တၢ်ကစီၣ်လီၤနီၤ. Hello အိၣ်ဆူၣ်အိၣ်ချ့ God bless you too နီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးနီၤ. ပထံၣ်လိာ်ကဒီးသးလၢခဲမုၢ်ဆ့ၣ်နီၤ တၢ်လၢအလီၤဆီအိၣ်ဝဲဒၣ်အါမးလၢတၢ်မၤသးလၢမုၢ်မဆါတနံၤညါအံၤနီၤ. အဃိန့ၣ် ပကဘၣ်ဒိနုာ်ဒိနၢ်နီၤ ပကဘၣ်ဒိကနၣ်ဝဲဒၣ်တၢ်ကစီၣ်သ့ၣ်တဖၣ် ဒ်သိးပကသ့ၣ်ညါဝဲဒၣ်တၢ်ကဲထီၣ်လၢပခိၣ်ပဃၢၤဝးဝးနီၤ. ပသုတအိၣ်မံဆူၣ်မံခ့မံသပ့ၤတဂ့ၤနီၤ. ပမ့ၢ်အိၣ်မံဆူၣ်မံခ့မံသပ့ၤဒီး ပမ့ၢ်ဒိကနၣ်တၢ်လၢအတကဲဘျုးဘၣ်န့ၣ်နီၤ တုၤမ့ၢ်တၢ်မ့ၢ်ကဲထီၣ်တမံၤမံၤဒီး ပမ့ၢ်တသ့ၣ်ညါပဲာ်ထံနီၤဖးတၢ်ဘၣ်န့ၣ် ပကအိၣ်ဒီးတၢ်ပျံၤတၢ်ဖုးဒိၣ်ဒိၣ်ကလဲာ်လီၤ. ပမ့ၢ်သ့ၣ်ညါပာ်တၢ်လၢအကမၤသးသ့ၣ်တဖၣ်အံၤန့ၣ် အိၣ်ကွဲးပာ်စၢၤသးလံဒီး တၢ်မၤသးသ့ၣ်တဖၣ်လၢပခိၣ်ပဃၢၤဝးဝးန့ၣ်နီၤ ပပဲာ်ထံနီၤဖးအီၤမ့ၢ်ဘၣ်န့ၣ်နီၤ ပတၢ်ပျံၤတၢ်ဖုးန့ၣ် တအိၣ်ဒီးပှၤဘၣ်နီၤ. နၤလၢအဂ့ၤကိးဂၤဒဲး ယွၤဆိၣ်ဂ့ၤသုနီၤ. ပကထံၣ်လိာ်ကဒီးသးလၢခဲမုၢ်ဆ့ၣ်ကဒီးနီၤ. ထံၣ်လိာ်သးလၢခဲမုၢ်ဆ့ၣ်.